ဝဲအံၤ ဒီပုၢ်ဝဲၢ်သ့ၣ်ဧၢ, တနံၤအံၤပကတဲပၠးသုပတၢ်လဲၤ, တနံၤအံၤ အဝဲဖါတံၢ်လ့လၢ အမၤတပှဲၤလၢၤဘၣ် အမဲာ်ဆါ, အဝဲကလဲၤဆိလၢ urgent care, ကလဲၤဟံးအီၤကသံၣ်, ဝဲလဲၤလံ, စးအီၣ်ဒၢအီၣ်ကးလဲၤလံ, ဖါတံၢ်လ့လၢဘၣ်ဒိလံ ဘၣ်ဃးလၢတၢ်ခးလံၣ်တၢ်ခးညၣ် အိၣ်တယုၢ်လံ တၢ်မဲာ်ဆါယၤန့ၣ်, အဝဲကလဲၤဟံးအီၤဆိကသံၣ်လီၤ. ဒီပုၢ်ဝဲၢ် ဖိဒိၣ်ကၢ်လံၤသ့ၣ်, 2 နၤလံ ဖါတံၢ်တမံအီၣ်ဘၣ်, ဖါတံၢ်တမံအီၣ်ဘၣ် ပနာ်က့ဘၣ်လဲၤတၢ်မၤ တမံဘၣ်နာ်က့နီၤ, လဲၤတၢ်မၤန့ၣ် ဖီၣ်ဝဲဒၣ်ထံပီဟိးလီၤ. မနၤကနာ်က့ တမံဘၣ်ဒီး မၤလၢ 6 နၣ်ရံၣ်ဘျဲၣ်မး, မၤသး အဝဲဆါကိညၣ်လီၤကဲး နၢ်ဟဲက့ၤလီၤကဲးဖိ, နၢ်လီၤကဲးဖိဒီးနီၢ်သးဘျီဒီး ဆိသးကလဲၤဃ့အီၣ်ကသံၣ်ဖျၢၣ်, မၤဃး appointment လၢကလဲၤထဲးမဲဒီး အဝဲမၤလၢခဲကတနံၤမုၢ် 3 နံၤတညါဒီး နဘၣ်အိၣ်ခိးဒံးဝဲဒၣ် 6 သီကျဲဘျီ, ဖါတံၢ်လ့လၢဘၣ်ဒိ, တၢ် 6 သီကျဲ ဖါတံၢ်တူၢ်န့ၢ်လၢၤဘၣ်, ဖါတံၢ်ဘၣ်ဒိလံ, ဖါတံၢ်တၢ်အိၣ်မူရှုံးဝဲဖဲလဲၣ်ကၠီပျီဒီး တမၤပိာ်ဝဲလၢထံကျိနံၤလၢၤဒီး တခါဒီးဖါတံၢ်ကလဲၤဃ့အီၣ်ကသံၣ် တဲကလီၤဝါဒုးတဘၣ်ဘၣ်နာ်က့ဒုး ဘၣ်လဲၤဒီးကဘၣ်လဲၤလီၤ တလဲၤဘၣ်ဒုး ဖါတံၢ်တူၢ်တန့ၢ်လၢၤဒီးနီၤ, ဖါတံၢ်အီၣ်ဒီးအ lift ခါအံၤ ဖါတံၢ်ဟဲပၢဆှၢလၢာ်လံ, ပှၤကဲထီၣ်လီၤဘၣ်, ကဲပကလဲၤထံၣ်သးလၢ တၢ်ဆါဟံၣ်ဖျၢၣ်န့ၣ်သ့ၣ်နီၤ, ပှၤကိး urgent care ယဒိးဘၣ်ယဘၣ်ယန့ၣ် ပကလဲၤတြီစၢ်ကွၢ်လီၤ. လဲၤလံ, ဖါတံၢ်လၢလဲၤလံညါ, ဒီမုၢ်နီၢ်ကီၢ်ဖိဒိၣ်ကၢ်လံၤသ့ၣ်, ဆိက့နာ်က့ တညီဝဲကစၢ်ဘၣ်နီၢ်ကါလီၤ အမဲရကၤအံၤ, ဘၣ်လဲၤတၢ်မၤက့ၤ, ဆိက့နအိၣ်ခီလီသ့ဘၣ် နအိၣ်ခီလီဒုး ပှၤတလီၤနဟံၣ်လဲၤဘၣ်နၤ ဖါတံၢ်လ့လၢလဲၤလံနီၤ. ဖါတံၢ်လ့လၢကဟဲတၢ်ဆါဟံၣ်ဖျၢၣ်န့ၣ်, urgent care, ပမၤသးဒ်လဲၣ်ညါ ကီၢ်လီၤဝါဒီး ကီၢ်လီၤဝါတဂ့ၤတဘၣ်ဘၣ်, မ့ၢ်တၢ်ကမၤသးလဲၤလဲၤတုၤလၢ တၢ်ဖျဲၣ်လဲၣ်, ဝံသ့ၣ်ဖိကွၢ်စၢ်မၢညါဂ့ၤညါသ့ၣ်ဖိလီၤ, ခုၣ်ယုၢ်ကလါပလါ, ဖါတံၢ်လ့လၢကလဲၤနုာ်လီၤတၢ်ဆါဟံၣ်ဖျၢၣ်လီၤ, ယၤသုဒီပုၢ်ဝဲၢ် တမ့ၢ်တၢ်ဆါဟံၣ်ဖျၢၣ်ဘၣ်နၤဧၢ, လၢညါယဟဲဖဲဘၣ်အံၤဒီး အဝဲတဲဝဲတမ့ၢ် urgent care ဘၣ်, ဖါတံၢ်လ့လၢဟဲကမၣ်တၢ်ဆါဟံၣ်လံဘၣ်က့ၤ, ဘၣ်လဲၤဃုာ်ဒီးလၢသီဖျၢၣ်ဒီး တုၤဒီးဖျၢၣ်လံ ဒီပုၢ်ဝဲၢ်သ့ၣ် တၢ်ဖျၢၣ်ဒုးဒီးလီၤတံၢ်ကဲးနီၤ, က့လီၤလဲၣ်, ဖါတံၢ်မၤတပ့ၢ်လီၤ ဖါတံၢ်မဲာ်ဆါရး, မဲာ်ဆါရးမး ဖါတံၢ်, ဖါတံၢ်လဲၤလီၤလံ ဖါတံၢ်လ့လၢဘၣ်ဒိလံ ဖါတံၢ်လ့လၢဘၣ်ဒိလံ ဖါတံၢ်လ့လၢကလဲၤနုာ်လီၤလီၤလၢန့ၣ်, လၢ urgent care အပူၤန့ၣ်, လဲၤလီၤနီၤ ဒီပုၢ်ဝဲၢ်ဘၣ်လဲၤပိာ်အခံ, နၤဧၢ, တုၤလၢ တၢ်ဆါဟံၣ်လံ, ဖါတံၢ်လ့လၢဘၣ်ဒိန့ၣ်, ဖါတံၢ်လ့လၢအိၣ်စဘၢလီၤလၢခး မဲာ်ဆါတၢ်မၤတပ့ၢ်ဘၣ်, ကၢ်မံဝဲတန့ၢ်ယဘၣ်ဒၣ်, ဖါတံၢ်လ့လၢလီၤဃဲၤလၢာ်လီၤ. ခဲဂီၤဝဲကသံကွၢ်နၤ လၢတၢ်ခိၣ်ဂီၤဘၣ်န့ၣ်လၢန့ၣ်, အဆါတုၤဖဲလဲၣ်ဖဲလဲၣ် နဘၣ်တဲ, မဲာ်ထံလီၤတဲ 0, 1 တုၤလၢ 3 န့ၣ် ဆါဖဲ, ဆါဒိၣ်, တုၤလၢ 10 န့ၣ်, 0 တုၤလၢ 10 ဆါဒိၣ်ဖဲလဲၣ်, ခဲကီၤဝဲကသံကွၢ်နၤလီၤဂာ်သ့ၣ် ယဟဲလၢညါဝဲသံကွၢ်ယၤ, မူၤဖီ, တၢ်န့ၣ်ဘၣ်မၤ 7 တုၤလၢ 9 လီၤဂာ်ဒီး တၢ်ခါ, ပှၤသံကွၢ်ဝဲနတၢ်ဝဲအံၤဒီး, ဆါထဲလဲၣ်လၢမဲာ်ထံလီၤကၠီနတၢ်ကတၢၢ်ဖျၢၣ်န့ၣ် ဖါတံၢ်လၢဟဲက့ၤလံလၢ လဲၤန့ၢ်အီၤကသံၣ် မၤသံတၢ်ဃၢ်တခါဒီး ကသံၣ်ကိးတၢ်ဆါတခါ, ဘၣ်က့ၤဟံးက့ၤလၢဝါ, ဘၣ်က့ၤဟံးက့ၤလၢဝါမး, ဘၣ်ပှ့ၤဃုာ်ဒီး Tylenol ဘၣ်အီဃုာ် Tylenol, ကသံၣ်ဝဲခါန့ၣ် ဘၣ်အီ ဂီၤတဖျၢၣ် မုၢ်နၤတဖျၢၣ်ဒီး ကဲပကက့ၤလီၤနီၤ, ဖါတံၢ်လ့လၢက့ၤလံ သ့ၣ်ညါကဘၣ်က့ၤဟံးကသံၣ်, တူၢ်န့ၢ်လၢၤဘၣ်, တဲဝဲ, အဃိန့ၣ် တၢ်ဆါနးန့ၢ်တၢ်သံန့ၢ်တၢ်ဝဲလီၤ, တၢ်သးဝံၣ်တဲဝဲဒၣ်, တၢ်မဲာ်ဆါဒီးဘၣ်တကိးလီၤ, တၢ်မဲာ်ဆါဒီးမၤတဂ့ၤ, မၤပ့ၢ်ဘၣ်, ဒီးအမဲရကၤတဘ့ၣ်ဃီဒီး, နကလဲၤခဲအံၤ နကဟဲခဲအံၤတန့ၢ်ဘၣ်ဒီး, အပှဲၤမဲာ်ဒီးနဘၣ်အိၣ်ခိး ဒီးလၢမုၢ်သၢနံၤမးန့ၣ် မုၢ်ကသရၣ်မုၣ်တဲဝဲလၢနတၢ်န့ၣ်ဖးချ့ဒံးညါဃီဒံးတဲဝဲဒၣ်, တဲဝဲလၢချ့ဃီဒံး, ပှၤမၤနၤန့ၣ်ချ့ထီၣ်ဃီဒံးတဲဝဲဒၣ်, ဘၣ်ဒီးနီၤဒီးယ့န့ၢ်ဒံးတဲဝဲဒၣ် မ့ၢ်မၤယ့န့ၢ်ဘျီဒုဒီး ထွံၣ်သံဝဲနီၤ, ထွံၣ်သံဝဲလၢအဒိၣ်တဒု, ဝဲဒၣ်ဖါတံၢ်ကြၢးဒ်န့ၣ်, ဘၣ်နီၤကၠိ, ဟဲက့ၤလံ, ဘၣ်ဟံးကျဲလၢ ဘိယၤဝဲဒၣ်, ဖါတံၢ်လ့လၢန့ၣ်ဒီး စုပာ်တဘိဒၣ်ဂီၤညါ, ပာ်နၤ စုပာ်လၢဖးန့ၣ်, စုပာ်လၢသူၣ်တပှံၤသးတညီဒံးဘၣ်, လၢမုၢ်ဆါခီန့ၣ် တူၢ်န့ၣ်, လၢအဆၢကတီၢ်ဘၣ်လၢကဘၣ်, ဆၢကတီၢ်လၢကဘၣ်မံန့ၣ် မၤဝဲလံ ကိးမုၢ်နၤဒဲး, ဆါဝဲဒ်န့ၣ် ဆါဝဲလၢနအိၣ်တသ့အိၣ်တဘၣ်, ဆါတခုခိၣ် ဆါတခုခံ, မၤပ့ၢ်, မ့ၢ်ယၤမၤပ့ၢ်, မ့ၢ်ဖိသၣ်ဒုးဟီနၤ တၢ်ဝဲထဲဝဲတၢ်ပှၢ်မၤတၢ်ပှၢ်, တၢ်လၢပှၤမဲာ်ဆါအံၤ, နတသ့ၣ် နတဲအဂံၢ်ဖးတဘၣ် လၢဆါတၢ်ဘျီန့ၣ်, အဆါဖဲလဲၣ်တဘ့ၣ်မး နလူၤဃုဖီၣ်တဘၣ်လၢၤဘၣ် ဆါဝဲတထံၣ်န့ၣ် ကိးဘ့ၣ်ဒဲးန့ၣ်, ကိးပူၤဆါ မဲာ်ချံဆါ ခိၣ်သၣ်ချံဆါ, ဆါလၢကၠီဒဲး, တၢ်ဝဲန့ၣ် နက့ၤလၢလရာ်ဝဲတဲနၤန့ၣ် နတူၢ်န့ၢ်ဘၣ်, လၢဝဲန့ၣ် တကၠိၤဃၣ်ဃၣ်ဒီး လဲၤခီ, ဖဲမးဖဲန့ၣ်မးဘၣ်, အပာ်လီၤနသးသမူမးတဘၣ်လၢၤ, မၤပ့ၢ်ဘၣ်နီၤ, မၤပ့ၢ်ဘၣ်လၢရၤဝဲဒီး ဒီပုၢ်ဝဲၢ်သ့ၣ်, ပီၢ်ယၢ်လီၤသုသးတက့ၢ်, သုပီၢ်ယၢ်လီၤသး သုဘၣ်က့ၤတူၢ်ရၤလၢန့ၣ် အကၠိၤကၠိၤဃၣ်ဃၣ်ဒီး ထဲမဲာ်ဆါမးမၤတပှဲၤ, ထဲမဲာ်ဆါ, မံမးတၢ်နဘၣ်တူၢ်ဖးန့ၣ်, နမ့ၢ်တပီၢ်ယၢ်လီၤသုသးဘၣ်ဒီး တညီဘၣ်, လၢပှၤလၢလရာ်မ့ၣ်အူပူၤန့ၣ် ပှၤတဲအကၠိၤကၠိၤဃၣ်ဃၣ်န့ၣ်ဒီး, မ့ၣ်အူအီၣ်နၤဒီး နတူၢ်န့ၢ်ဘၣ်, ထဲမဲာ်ဆါမးတူၢ်န့ၢ်, မၤမ့ၢ်တဆါန့ၣ် ဒီပုၢ်ဝဲၢ်သ့ၣ်, ယတဲသုလၢပီၢ်ယၢ်လီၤဒီး ပီၢ်ယၢ်လီၤသး, ယတပီၢ်ယၢ်ဘၣ်ဒီး ယမၤစၢၤသုတဘၣ်ဘၣ်, ယဲဒ်ယပီၢ်ယၢ်လီၤယသးလံ. ဖါတံၢ်လ့လၢမၤက့ၤ မုၢ်ဂၤနီၣ်ရံၣ်နီၣ်ကါ, ဘၣ်က့ၤဟံးအီၤကသံၣ်လၢ Walmart မ့ၢ်ကသံၣ်ဟဲနုာ်လီၤတထံၣ် ဆှၢန့ၢ်အ message လၢ phone နီတထံၣ်ဒံးဘၣ်, မ့ၢ်တအီၣ်ဘၣ်ကသံၣ်ဝဲဒီး တဟါညါဒီးထွံၣ်သံဝဲလၢ ဘၣ်မၢနဟဲကွၢ်န့ၢ်က့ၤယၤလၢခဲမဟါတဝီဒီး, ဟဲကၠီယ date of birth န့ၣ် ဘၣ်လီၤ, ယအိၣ်ဖျဲၣ်မုၢ်နံၤန့ၣ်, မၤခဲမနၤဟဲက့ၤတအီၣ်ဘၣ်ကသံၣ်ဘၣ်ဒီး ထွံၣ်သံန့ၣ်, မၤဒီး, ဘၣ်ဟံးန့ၢ်လီၤကးစၢ် မ့ၢ်န့ၢ်တန့ၢ်.